ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ မ့ၢ်ဝဲလါအ့ဖြ့ၣ်ထီၣ် 26 သီ, 2023 ဒီးပကမၤလိသကိးလံာ်ယိၤဘးအဆၢဒိၣ် 22, အဆၢဖိ 1 ပလၢ 30 လီၤ. ဆိပဃ့ယွၤတၢ်ဆိၣ်ဂ့ၤ. သးစီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲပှၤထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နခုကယာ်ပှၤ, နလုၢ်အီၣ်လုၢ်အီပှၤ, နမၤဘျါပှၤ, နဒုးဆူၣ်ထီၣ်ပှၤ, တၢ်ဘျုးဒိၣ်မးလီၤ. အကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး ပကမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ, ခွဲးသူၣ်ခွဲးပျီပသး, လုၢ်လီၤနသးမုာ်စီဆှံ, ပကနၢ်ပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ, ပကဒိၣ်အါထီၣ်လၢယွၤအကလုၢ်ကထါ တၢ်မ့ၢ်တၢ်တီအဃိ ကသ့အဂီၢ် ပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ အိၣ်ဆိးလီၢ်ကျဲ လဲၤက့ၤဖံးမၤ ဃ့ၢ်မှံဟးဖျိး သုးလီၢ်သုးကျဲ တပူၤလၢ်လၢ် ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤပှၤ ဆှၢပှၤ ဖှံသးနၤခဲလၢာ် ပစံးဘျုးက့ၤနၤ ထဲနဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်ယိၤဘးအဆၢဒိၣ် 22 ဆၢဖိ 1 ပလၢ 30 အဝဲအတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်မ့ၢ်ဝဲဒၣ် စီၤအလံၤဖးစးလီၤ. The third cycle of speech အဝဲန့ၣ်န့ၣ် စီၤအလံၤဖးစး ဒီးစီၤယိၤဘးသ့ၣ်တဖၣ်ကတိၤတၢ်သၢဘျီတဘျီလီၤ. အဝဲပာ်ဖျါထီၣ်စီၤယိၤဘးအတၢ်ဒဲးဘးလၢာ်အခၢးအဂ့ၢ်အံၤန့ၣ်လီၤ. လၢ Harper's Study Bible ညါပူၤန့ၣ် စံးဝဲဒၣ်လၢ Job accused God of unjustness အဝဲအံၤန့ၣ်န့ၣ် စီၤယိၤဘးအဝဲဒၣ် စွဲသရူးစွဲကမၣ်ကစၢ်ယွၤလၢကစၢ်ယွၤတတီတလိၤအဂ့ၢ်န့ၣ် အဝဲစီၤအလံၤဖးစးတဲဖျါထီၣ်ဝဲလီၤ. He cataloged Job's sin အခီပညီန့ၣ်န့ၣ် စီၤအလံၤဖးစးအဝဲယၢၤထီၣ်ဝဲဒၣ်စီၤယိၤဘးအတၢ်ဒဲးဘးတမံၤဘၣ်တမံၤန့ၣ်လီၤ. ဒီးစီၤအလံၤဖးစးစံးဝဲဒၣ်လၢ awaken Job to repentance အဝဲဒၣ်မၤမူထီၣ်က့ၤစီၤယိၤဘးအသး ဒ်သိးကပီၢ်ယၢ်လီၤက့ၤအသးလီၤ. ဒီးလွံၢ်မံၤတမံၤန့ၣ် he urged Job to repent and restore အဝဲဃ့ကညးစီၤယိၤဘးလၢကပီၢ်ယၢ်လီၤက့ၤအသးဒီးကဘၣ်တၢ်မၤဘျါက့ၤအီၤအဂီၢ်န့ၣ်လီၤ. Dallas Seminary Bible Commentary ညါပူၤန့ၣ်စံးဝဲဒၣ်လၢ God has no interest in Job အဝဲစီၤအလံၤဖးစးတဲဝဲဒၣ်လၢကစၢ်ယွၤန့ၣ် အသးတစဲဝဲဒၣ်လၢစီၤယိၤဘးအပူၤနီတစဲးဘၣ်လီၤ. Job's social sin စီၤယိၤဘးအိၣ်ဒီး တၢ်ရ့လိာ်မုာ်လိာ်အတၢ်ဒဲးဘးသ့ၣ်တဖၣ် လၢအမၤတတီတလိၤ ပှၤမုၣ်ကမဲပှၤဖိၣ်ဃဲသ့ၣ်တဖၣ်လီၤ. ဒီးသၢမံၤတမံၤန့ၣ် Job's spiritual defiance အခီပညီန့ၣ်န့ၣ် စီၤယိၤဘးအသူၣ်ဂ့ၢ်သးကျိၤ လၢအခီပညီန့ၣ်န့ၣ် တဒိကနၣ်ကစၢ်ယွၤ ထီဒါကစၢ်ယွၤအဂ့ၢ်အံၤန့ၣ်လီၤ. ဒီးလွံၢ်ခါတခါန့ၣ် Eliphaz's appeal for repentance စီၤအလံၤဖးစးဃ့ကညးစီၤယိၤဘး ဒ်သိးဒီးကပီၢ်ယၢ်လီၤက့ၤအသးအဂီၢ်အံၤန့ၣ်လီၤ. ဒီးလၢ Teach the Text Commentary ညါပူၤန့ၣ်စံးဝဲဒၣ်လၢ Eliphaz viewed God too high to concern about human's affair စီၤအလံၤဖးစးန့ၣ်ထံၣ်ကစၢ်ယွၤ မ့ၢ်ကစၢ်ယွၤလၢအိၣ်ထီၣ်ထီဝဲဒိၣ်မး လၢအဝဲဒၣ်ကမၤဘၣ်ထွဲလိာ်သးဒီးပှၤကညီအဂ့ၢ်အဝီသ့ၣ်တဖၣ်အံၤန့ၣ်လီၤ. ခံမံၤတမံၤန့ၣ်စံးဝဲဒၣ်လၢ Job's sins against the needy people အဝဲစီၤယိၤဘး အဝဲဒၣ် ထီဒါပှၤလၢအလိၣ်ဘၣ်တၢ် ပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ်လီၤ. သၢမံၤတမံၤန့ၣ် Job lives as God does not see his sin စီၤယိၤဘးအိၣ်မူဝဲဒၣ်ဒ်ကစၢ်ယွၤတထံၣ်အဝဲအတၢ်ဒဲးဘးအသိးန့ၣ်လီၤ. ဒီးလွံၢ်ခါတခါန့ၣ် to confess အဝဲန့ၣ်န့ၣ် စီၤယိၤဘးကပီၢ်ယၢ်လီၤက့ၤအသးအဂီၢ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ်ဝဲဒၣ် ဒဲးဘးကမဲ ဟးကွံာ်ယွၤ အခီပညီန့ၣ် စီၤယိၤဘးမၤတၢ်ဒဲးဘး ဒီးမုၣ်ကမဲဖိၣ်ဃဲစဲန့ၣ်န့ၣ် အခီပညီန့ၣ်န့ၣ် ဟးသဒၣ်ကွံာ်ကစၢ်ယွၤ ဟဲက့ၤရ့လိာ်ဘီၣ်ထီၣ်နၤ, နမ့ၢ်ဟဲက့ၤဆူကစၢ်ယွၤအအိၣ် ဒီးနမ့ၢ်ရ့လိာ်က့ၤနသး, ပီၢ်ယၢ်လီၤက့ၤနသး, ပီၢ်ယၢ်လီၤက့ၤနတၢ်အိၣ်မူ, နတၢ်တတီတလိၤအတၢ်မၤစၢၤ နမ့ၢ်ပာ်တ့ၢ်အဃိသတးန့ၣ်ဒီး ကစၢ်ယွၤကဒုးဘီၣ်ထီၣ်ညီထီၣ်နၤအံၤန့ၣ်လီၤ. ဒဲးဘးကမဲဟးကွံာ်ယွၤ, ဟဲက့ၤရ့လိာ်ဘီၣ်ထီၣ်နၤအံၤန့ၣ်လီၤ. ကစၢ်ယွၤကမၤဘီၣ်ထီၣ်ညီထီၣ်နၤအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 22 လီၤ. အဝဲပရူးတၢ်တလီၢ်လီၢ်လီၤ. ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. စီၤယိၤဘးဧၢ, ခဲအံၤနဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, တၢ်ကီတၢ်ခဲ, တၢ်လီၤမုၢ်လီၤမၢ်စဲန့ၣ်မ့ၢ်ဒၣ်လၢ နဟးသဒၣ်ယွၤ, နထီဒါကစၢ်ယွၤ, နမၤအၢမၤနး မုၣ်ကမဲဖိပှၤဖှီၣ်ယာ်ဖိသ့ၣ်တဖၣ်လီၤ. အဃိသတးန့ၣ်ဒီး ပီၢ်ယၢ်လီၤက့ၤနသး, ဟဲက့ၤဒီးရ့ဒီးကစၢ်ယွၤ, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. အဝဲန့ၣ်အဆၢဖိ 22 လီၤ. အဆၢဖိ 5 န့ၣ်စံး နတၢ်ဒဲးဘးဒိၣ်တမ့ၢ်ဘၣ်, ဒီးနတၢ်အၢတၢ်သီန့ၣ်အကတၢၢ်တအိၣ်ဘၣ်ဝဲဘၣ်. စီၤယိၤဘးဧၢ, နတၢ်ဒဲးဘးဒိၣ်, နတၢ်အၢတၢ်သီန့ၣ်အကတၢၢ်တအိၣ်ဘၣ်. အဆၢဖိ 23 န့ၣ်စံး နမ့ၢ်ဟဲက့ၤဆူတၢ်သ့တၢ်လၢာ်အအိၣ် ဒီးနကဘီၣ်ထီၣ်ညီထီၣ်လီၤ. ဒီးနမ့ၢ်ညိကွံာ် တၢ်အၢယံၤဒီးနဒဲ, ဒီးတ့ၢ်လီၤဆူဟီၣ်ခိၣ်ကမူၣ်အကျါ, အိၣ်ဖ့ၣ်အထူန့ၣ်ဆူထံကျိဖိအလၢာ်အကျါန့ၣ်ဒီး တၢ်သ့တၢ်လၢာ်ကကဲထီၣ်နထူ, ဒီးတၢ်ကပာ်ဖှိၣ်စ့လီၤလၢနဂီၢ်လီၤ. အဃိသတးန့ၣ်ဒီး နမၤအါထီၣ်ထူဧိၤစ့ဧိၤ, အခီပညီ အိၣ်ဖ့ၣ်အထူယဲန့ၣ်လၢနဂီၢ်လီၤ. တၢ်စဲန့ၣ် နမ့ၢ်ပာ်တ့ၢ်ညိကွံာ်ဒီးတ့ၢ်လီၤဆူဟီၣ်ခိၣ်အကမူၣ်အကျါန့ၣ်ဒီး ကစၢ်ယွၤန့ၣ် ကကဲထီၣ်ထူစ့လၢနတၢ်ပာ်ဖှိၣ်အဂီၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကလုၢ်ထူတဖၣ်အံၤန့ၣ်လီၤ. တၢ်ကညိ တၢ်ကတိၤလၢညါန့ၣ် ရ့လိာ်နသးဒီးယွၤတက့ၢ်. အခီပညီန့ၣ် ပတၢ်အိၣ်မူန့ၣ် ပကဘၣ်ရ့လိာ်ပသးဒီးယွၤလီၤ. ပှၤလၢအထံၣ်အၢထံၣ်သီ ပှၤစ့ၢ်ဖၣ်စ့ၢ်ကီး ကတဲဝဲလၢရ့လိာ်နသးဒီးယွၤလီၤ. ပှၤလၢအထံၣ်ဂ့ၤပှၤသ့ၣ်တဖၣ်စ့ၢ်ကီး ကစံးဝဲလၢပှၤတဂၤအံၤ ရ့လိာ်အသးဒီးကစၢ်ယွၤန့ၣ်လီၤ. အဃိသတးန့ၣ်ဒီး အလီၢ်အိၣ်ဝဲဒၣ်လၢပတၢ်အိၣ်မူအပူၤ ပကရ့လိာ်ပသးဒီးကစၢ်ယွၤ တဘျီတခီၣ်န့ၣ် ပရ့လိာ်ပသးဒီးကစၢ်ယွၤန့ၣ် အိၣ်ဒၣ်အပတီၢ်ဖဲ ပမ့ၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒီး ပစံးထီၣ်ပတြၢၤကစၢ်ယွၤ ပဘူၣ်ယွၤဘါယွၤ ပသူၣ်ခုသးခုလီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ပရ့လိာ်ပသးဒီးကစၢ်ယွၤတမုာ်ဘၣ်. အဃိသတးန့ၣ်ဒီး ပကရ့လိာ်ပသးဒီးကစၢ်ယွၤအပတီၢ်ထီထီ လၢတၢ်ကီတၢ်ခဲအခါမ့ၢ်ဂ့ၤ, လၢတၢ်အၢတၢ်သီ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ ခဲလၢာ်အပူၤန့ၣ်န့ၣ် ပကဘၣ်မ့ၢ်ပှၤလၢအရ့လိာ်အသးဒီးကစၢ်ယွၤအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် မၤဘျုးယွၤတသ့ကညီၤ, တၢ်လၢပှၤကညီန့ၣ်န့ၣ် ပမၤဘျုးကစၢ်ယွၤ ပမၤဂ့ၤကစၢ်ယွၤတသ့ဘၣ်. ဒဲးဘး, တၢ်ဒဲးဘးဒိၣ်တၢ်အၢသီ, နမ့ၢ်အိၣ်ဒီးတၢ်ဒဲးဘးလၢအဒိၣ် တၢ်အၢတၢ်သီလၢအဒိၣ်ဝဲအဃိသတးန့ၣ်န့ၣ်ဒီး နမၤဘျုးယွၤ, နရ့လိာ်နသးဒီးယွၤပှၤကညီန့ၣ် အခီပညီန့ၣ် မၤဘျုးယွၤတသ့ဝဲဒၣ်ဘၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပလၢ 5 လီၤ. ဒီးပှၤတ့မးဖိစီၤအလံၤဖးစၢ်စံးဆၢတၢ်ဒီးစံးဝဲဒၣ်, ပှၤကညီမၤဘျုးမၤဖှိၣ်ယွၤ, ဒ်လၢပှၤလၢအကူၣ်တၢ်သ့ မၤဘျုးမၤဖှိၣ်ကစၢ်ဒၣ်ဝဲအသိးန့ၣ် ကသ့စ့ၢ်ကီးဧါ. တၢ်လၢကစၢ်ယွၤန့ၣ် အိၣ်ဒီးတၢ်ဘျုးတၢ်ဖှိၣ် တၢ်စိတၢ်ကမီၤ တၢ်ဂ့ၤတၢ်ဝါ တၢ်လၢတၢ်ပှဲၤ တၢ်စီတၢ်ဆှံ တၢ်တီတၢ်လိၤခဲလၢာ်ခဲဆ့လီၤ. နမၤဘျုးယွၤန့ၣ်တသ့ဘၣ်. ဒ်ပှၤကညီလၢအိၣ်ဒီးတၢ်ကူၣ်ဘၣ်ကူၣ်သ့ဒီး အခီပညီန့ၣ် ကူၣ်ထီၣ်ဖးလီၤ မၤဘျုးမၤဖှိၣ် မၤအါထီၣ်တၢ်ထူးတၢ်တီၤတသ့ဘၣ်. လၢနမ့ၢ်ပှၤတီပှၤလိၤန့ၣ် မ့ၢ်အမၤမုာ်တၢ်သ့လၢာ်အသးတမံၤမံၤဧါ. အခီပညီ နတၢ်တီတၢ်လိၤအဃိသတးန့ၣ်ဒီး နမၤဘျုးယွၤကသ့ဧါ. ဒီးလၢနမၤလၢထီၣ်ပှဲၤထီၣ်နကျဲန့ၣ် မ့ၢ်အဝဲဒၣ်ဘၣ်ဘျုးစ့ၢ်ကီးဧါ. မ့ၢ်အပျံၤနၤအဃိဒီးကသိၣ်ဃီၣ်နၤစ့ၢ်ကီးဧါ. ကစၢ်ယွၤန့ၣ်တပျံၤနၤအီၤ, ကစၢ်ယွၤန့ၣ်နမၤဘျုးအီၤတသ့အီၤ. ကလဲၤဒီးနၤဆူတၢ်စံၣ်ညီၣ်အကီၢ်ပူၤစ့ၢ်ကီးဧါ. ကစၢ်ယွၤန့ၣ်အိၣ်ထီၣ်ထီဝဲလီၤ. တၢ်လၢအဝဲစံၣ်ညီၣ်ဝဲန့ၣ် တမ့ၢ်ကလဲၤဒီးနၤလၢစံၣ်ညီၣ်ကီၢ်ပူၤဘၣ်. နတၢ်ဒဲးဘးဒိၣ်တမ့ၢ်ဘၣ်, ဒီးနတၢ်အၢတၢ်သီန့ၣ် အကတၢၢ်တအိၣ်ဘၣ်ဝဲဘၣ်. အဃိသတးန့ၣ်ဒီး စီၤအလံၤဖးစၢ်ဒ်ဒီးအဝဲပာ်ဒ့ၣ်ပာ်ကမၣ်လၢ စီၤယိၤဘးအလိၤလၢာ်လၢာ်ဆ့ဆ့လီၤ. နတၢ်ကူၣ်သ့ နတၢ်သးဆးအဃိန့ၣ် နမၤဘျုးကစၢ်ယွၤတသ့ဘၣ်. နတၢ်ဒဲးဘးအိၣ် နတၢ်အၢတၢ်သီဒိၣ်ဝဲ ဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်အိၣ်မူပူၤ တဘျီတခီၣ်ပှၤထံၣ်ပှၤဒ်အမ့ၢ်ပှၤလၢ အမၤအၢမၤသီ တကဲထီၣ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ တပၢၢ်ထံပၢၢ်ခိ အိၣ်လၢခိခိၣ်သိၣ်လၢ်မံခိၣ် ပှၢ်လၢ်ကျါ အတၢ်ကူၣ်တၢ်ဆးတအိၣ် အတၢ်သ့ၣ်ညါတအိၣ် အီ ငီငါအီရီၣ်အီပီၢ် အဃိသတးန့ၣ်န့ၣ်ဒီး မၤသးဒ်သိးဒီး အစီၤလံၤဖးစးထံၣ်စီၤယိၤဘးဒ်န့ၣ်အသိးအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် ဘ့ၣ်ဆ့ဘှံးသးတဒုးအီၤ အခီပညီန့ၣ်န့ၣ် ပှၤလၢအိၣ်ဘ့ၣ်ဆ့စ့ၢ်ကီးန့ၣ် စီၤယိၤဘးဧၢ, နတဒုးအီထံဘၣ် ပှၤလၢတၢ်ဘှံးအသးစ့ၢ်ကီးန့ၣ် အခီပညီန့ၣ် တမၤမုာ်က့ၤအီၤဘၣ်. ပှၤလၢအသးသူသးထံစ့ၢ်ကီး နတဒုးအီဘၣ်. ပျံၤခံးထံအါလုၢ်ဘၢထီၣ် အခီပညီလၢ နတမၤဂ့ၤမၤဘျုး ပှၤလၢနခိၣ်နဃၢၤ နမၤနးမၤဖှီၣ်မၤကီမၤခဲအဃိသတးဒီး ပျံၤသကိးဒီးတၢ်ခံးဒီး ထံလုၢ်ဘၢတၢ်စ့ၢ်န့ၣ် ကလုၢ်ဘၢဒၣ်နၤထီဘိတဘိယူၢ်ဃီအံၤန့ၣ်လီၤ. အဝဲအဆၢဖိ 6 ပလၢ 11 လီၤ. အဂ့ၢ်ဒ်အံၤ, နဟ့ၣ်ကီၤတၢ်လၢနဒီပုၢ်ဝဲၢ်ကလီကလီ, ခီပညီနမၤနၢၤပှၤဂၤကလီကလီ ဘ့လီၤကွံာ် ပှၤအိၣ်ဘ့ၣ်ဆ့အကူအသိးလီၤ. ပှၤလၢတၢ်ဘှံးအသးန့ၣ် နတဟ့ၣ်အီထံလၢအီၤဘၣ်, ဒီးနတဒုးအီၤဘၣ်ပှၤလၢတၢ်သးဝံၣ်အသးဘၣ်. အခီပညီစီၤယိၤဘးဧၢ, အခီပညီပှၤဖှီၣ်ဖိယာ်ဖိ နီၢ်ပှၤဘၣ်ကီဘၣ်ခဲဘၣ်ကိၢ်ဘၣ်ဂီၤစ့ၢ်န့ၣ် အဝဲန့ၣ်နတမၤစၢၤအီၤ လုၢ်အီၣ်လုၢ်အီဘၣ်. ဒီးပှၤလၢအဘှံးအသးန့ၣ် နတဟ့ၣ်ထံလၢအီၤဘၣ်, ဒီးနတဒုးအီၤဘၣ်ပှၤလၢတၢ်သးဝံၣ်အသးဘၣ်. အဆၢဖိ 8 န့ၣ်, မ့မ့ၢ်ပှၤအိၣ်ဒီးအစုဆူၣ်အိၣ်ဝဲဒီးဟီၣ်ခိၣ် အခီပညီန့ၣ်န့ၣ် ပှၤလၢအမၤနးမၤဖှီၣ် ပှၤတတီတလိၤစ့ၢ်န့ၣ်န့ၣ် အဝဲအတၢ်ကအါထီၣ်န့ၣ်လီၤ. မ့မ့ၢ်ပှၤလၢအိၣ်ဒီးအစုဆူၣ်အိၣ်ဝဲဒီးဟီၣ်ခိၣ် ဒီးပှၤလၢတၢ်ကွၢ်မဲာ်အိၣ်ဝဲဆိးဝဲလၢအပူၤလီၤ. အခီပညီန့ၣ်န့ၣ် ပှၤတဆၢန့ၣ် ပှၤဘၣ်ပျံၤအီၤန့ၣ်လီၤ. နဒုးဟးမုၣ်ကမဲကလီ ဒီးပှၤဖိၣ်ဃဲအစုကၢ်သးလီၤ. အခီပညီနမၤအၢမၤနး မုၣ်ကမဲဖိၣ်ဃဲသ့ၣ်တဖၣ်လီၤ. မၤသးဒ်န့ၣ်ဒီးပျံၤသကိးအိၣ်ဝးတရံးနၤ, ဒီးတၢ်မၤပျံၤသတူၢ်ကလာ် မၤကိၢ်မၤဂီၤနၤလီၤ. ဒီးတၢ်ခံးလီၤ တုၤနထံၣ်တၢ်တသ့ဘၣ်, ဒီးထံအါလုၢ်ဘၢနၤလီၤ. အခီပညီန့ၣ် နအိၣ်လၢထံလုၢ်ဘၢနၤအပူၤ, အခီပညီန့ၣ် နအိၣ်လၢတၢ်ကီတၢ်ခဲတၢ်နးတၢ်ဖှီၣ် အဝဲမ့ၢ်ပျံၤသကိး လၢနမၤအၢမၤနးပှၤဖှီၣ်ဖိယာ်ဖိသ့ၣ်တဖၣ်အဃိအံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ယွၤထီဘိအၢ ဒုးဟးယွၤ, အခီပညီကစၢ်ယွၤန့ၣ်န့ၣ် အိၣ်ဝဲဒၣ်လၢဒၣ်တၢ်လီၢ်ထီၣ်ထီလီၤ. နမ့ၢ်ပိာ်တၢ်အၢအကျဲဒီးအခီပညီန့ၣ် နပျဲဒၣ်ကစၢ်ယွၤဟးသဒၣ်နၤလီၤ. ပှၤတီသးခု နံၤဘၣ်နၤ, ပှၤလၢအိၣ်မူလၢတၢ်တီတၢ်လိၤဆၢန့ၣ် အိၣ်ဒီးတၢ်သးခုဒီး အခီပညီန့ၣ်န့ၣ် ကနံၤဘၣ်နၤအံၤန့ၣ်လီၤ. ယွၤအိၣ်ဝဲလၢတၢ်ထီၣ်ထီ, နမ့ၢ်ပှၤလၢအပိာ်တၢ်အၢဒီးနဟးသဒၣ်ယွၤဒီးကစၢ်ယွၤ, နဒုးဟးကွံာ်ကစၢ်ယွၤလီၤ. ပှၤတီသးခု နံၤဘၣ်နၤလီၤ. ပှၤတီပှၤလိၤဆၢန့ၣ်န့ၣ် အဝဲသးခုဝဲဒၣ်ဒီး နံၤဘၣ်နတၢ်အိၣ်မူ လၢနအိၣ်လၢတၢ်ဒဲးဘးတၢ်အၢတၢ်သီအပူၤအံၤန့ၣ်လီၤ. အဆၢဖိ 12 ပတုၤလၢ 20 လီၤ. ယွၤအိၣ်ဝဲလၢမူခိၣ်တၢ်ထီၣ်ထီတမ့ၢ်ဘၣ်, ဒီးကွၢ်ဆၣ်ဧိၤဖီဧိၤ မ့ၢ်အိၣ်ထီၣ်ထီဆံးအါဒိၣ်လဲၣ်န့ၣ်တက့ၢ်. အခီပညီကစၢ်ယွၤန့ၣ် အိၣ်ထီၣ်ထီဝဲထဲလဲၣ်နသ့ၣ်ညါတသ့ဘၣ်, ထဲဆၣ်ဧိၤဖီ မုၢ်ဧိၤလါဧိၤန့ၣ် အဝဲကစၢ်ယွၤတ့လီၤ အိၣ်ထီၣ်ထီထဲလဲၣ်န့ၣ် ကွၢ်ထီၣ်အီၤတဘျီဒီး ဒီးနစံးယွၤသ့ၣ်ညါဝဲဒ်လဲၣ်. ကစံၣ်ညီၣ်ဖျိတၢ်အၢၣ်သူစ့ၢ်ကီး ယွၤအိၣ်ထီၣ်ထီဒီး တထံၣ်လီၤနၤ တသ့ၣ်ညါနတၢ်အိၣ်မူဒီး ဖဲနအဲၣ်ဒိးမၤနမၤစ့ၢ်ကီး တၢ်အၢၣ်တီၣ်ကျၢၣ်ဘၢအီၤ, ဒီးတထံၣ်ဘၣ်ဝဲဘၣ်, ဒီးလဲၤတၢ်လၢမူကပိာ်အလိၤလီၤ. ကျဲဧိၤကပူၤလၢပျၢၤလၢပှၤအၢဖိပိာ်ဝဲန့ၣ် နကပိာ်စ့ၢ်ကီးဧါ. အခီပညီန့ၣ်န့ၣ် ပှၤအၢဖိယဲန့ၣ် မၤတၢ်ဒီးဆိကမိၣ်ဝဲလၢ ကစၢ်ယွၤတထံၣ်အီၤတၢ်အၢၣ်န့ၣ် ခဲဘၢအီၤအဃိသတးန့ၣ်ဒီး နကပိာ်ကျဲဒ်န့ၣ်လၢကစၢ်ယွၤ နဆိကမိၣ်ကစၢ်ယွၤတထံၣ်နၤန့ၣ်ဧါ. ပှၤလၢတၢ်မၤဟးဂီၤသတူၢ်ကလာ် လၢထံလုၢ်ဘၢကွံာ်အီၤ, ပှၤလၢအစံးဘၣ်ယွၤဟးထီၣ်ကွံာ်လၢပအိၣ်တက့ၢ်. အခီပညီန့ၣ်န့ၣ် နမၤတၢ်အၢတၢ်သီဆၢန့ၣ် မၤသးဒ်နဒုးဟးထီၣ်ကွံာ် ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ နဒုးအိၣ်ယံၤကွံာ်ကစၢ်ယွၤဒီးနၤလီၤ. ဒီးတၢ်သ့တၢ်လၢာ်တဂၤ ကမၤတၢ်လၢပဂီၢ်မနုၤတမံၤလဲၣ်. နမ့ၢ်ဒုးဟးထီၣ်ကစၢ်ယွၤဒီး ကစၢ်ယွၤကမၤတၢ်လၢနဂီၢ်မနုၤလဲၣ်. ဘၣ်ဆၣ်ဒီး ယွၤမၤပှဲၤဟံၣ်ဒီးတၢ်ဂ့ၤလီၤ. နာ်သက့ဒီးပှၤတီတလိၤအတၢ်ကူၣ်န့ၣ် မ်အအိၣ်ယံၤဒီးယၤတက့ၢ်. အခီပညီန့ၣ် တၢ်ကူၣ်တၢ်ဆးအၢအသီဆၢန့ၣ် မ်သုတပိာ်ထွဲ, ဒီးလံာ်ဖးဆး သုတပိာ်ထွဲတဂ့ၤလီၤ. ပှၤတီပှၤလိၤထံၣ်ဘၣ်ဝဲဒီးသးခု သူၣ်ခုသးခု, ဒီးပှၤလၢအတၢ်ဒဲးဘးတအိၣ်ဘၣ်န့ၣ် နံၤဘၣ်ဖးလဲအီၤလီၤ. စံးဝဲ, မ့ၢ်မးပှၤလၢအဂဲၤဆၢထၢၣ်ထီဒါပှၤဘၣ်တၢ်တီၢ်တဲာ်ကွံာ်, ဒီးအတၢ်အိၣ်လီၤတဲာ်န့ၣ် မ့ၣ်အူအီၣ်ကွံာ်လံဝဲလံ. အဃိသတးန့ၣ်ဒီး နမ့ၢ်အိၣ်မူလၢတၢ်တတီတလိၤအပူၤအဃိသတးန့ၣ်ဒီး အခီပညီန့ၣ်န့ၣ် နတၢ်အိၣ်မူဆၢန့ၣ် အခီပညီတၢ်အိၣ်လီၤတဲာ်ခဲလၢာ်န့ၣ် ကဟးမူဟါမၢ်ခဲလၢာ်ခဲဆ့န့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် ရ့လိာ်ဟဲက့ၤဆီၣ်လီၤသး, ရ့လိာ်နသးဒီးယွၤတက့ၢ်. ဟဲက့ၤဆီၣ်လီၤနသး, ထုကဖၣ်အုၣ်ခီၣ်ပှၤဒဲးဘး, နမ့ၢ်အိၣ်ဒီးတၢ်ထုကဖၣ်န့ၣ်ဒီး ကစၢ်ယွၤန့ၣ် အိၣ်ဒီးအစိကမီၤလၢကအုၣ်က့ၤခီၣ်က့ၤပှၤတၢ်ဒဲးဘးဖိအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 21 ပလၢ 30 န့ၣ်လီၤ. စီၤလံာ်ဖးဆးတဲဒၣ်လၢ ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီး တၢ်ဂ့ၤကဘၣ်နၤလီၤ. ဒိးန့ၢ်လၢတၢ်သိၣ်တၢ်သီလၢအထးခိၣ်ဒီးပာ်ဖှိၣ်အကလုၢ်ကထါ လၢနသးကံၢ်ပူၤတက့ၢ်. နကရ့လိာ်နသးဒီးကစၢ်ယွၤန့ၣ် အဝဲန့ၣ်နဘၣ်ဒိးတၢ်သိၣ်တၢ်သီ, ဒီးအခီနဘၣ်ပာ်ဖှိၣ်အကလုၢ်ကထါလၢနသးကံၢ်ပူၤလီၤ. နမ့ၢ်ဟဲက့ၤဆူတၢ်သ့တၢ်လၢာ်အအိၣ်ဒီး အခီပညီ နမ့ၢ်တိၢ်န့ၢ်တၢ်သိၣ်တၢ်သီ, နမ့ၢ်ပာ်ဖှိၣ်အကလုၢ်ကထါ, နမ့ၢ်ဟဲက့ၤဆူတၢ်သ့တၢ်လၢာ်အအိၣ်ဒီး နကဘီၣ်ထီၣ်ညီထီၣ်လီၤ. ဒီးနမ့ၢ်ညိကွံာ်တၢ်လၢအယံၤဒီးနဒဲ, ဒီးတ့ၢ်လီၤနထူဆူဟီၣ်ခိၣ်ကမူၣ်အကျါ, အခီပညီ အိၣ်ဖ့ၣ်ထူတၢ်လၢစီၤယိၤဘးန့ၣ် ဘၣ်သ့ၣ်သ့ၣ်န့ၣ်ဒီး အတၢ်ထူးတၢ်တီၤကအိၣ်အါမးလီၤ. မ့ၢ်လၢအဲၣ်ဒိးပာ်ဖှိၣ်အတၢ်ထူးတၢ်တီၤအဃိသတးန့ၣ်ဒီး ကစၢ်ယွၤစံၣ်ညီၣ်အီၤလီၤ. တၢ်ဝဲဆၢ နမ့ၢ်ညိကွံာ်အီၤခဲလၢာ်ခဲဆ့ဒီး တၢ်သ့တၢ်လၢာ်ကကဲထီၣ်နထူ ဒီးတၢ်ပာ်ဖှိၣ်စ့လီၤလၢနဂီၢ်လီၤ. အခီပညီန့ၣ်န့ၣ် နမ့ၢ်ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒံး နချုးဒိးန့ၢ်ဒၣ်နတၢ်ဒၣ်နဲအံၤန့ၣ်လီၤ. အဆၢဖိ 26, အဂ့ၢ်ဒ်အံၤ, အန့ၣ်တဘျီနကမုၢ်လၢ်တၢ်လၢယွၤအပူၤ, ဒီးနကမိၣ်ထီၣ်နခိၣ်ဆူယွၤအအိၣ်လီၤ. နမ့ၢ်ပာ်တ့ၢ်ကွံာ်တၢ်လၢနဆၢအဲၣ်ဒိး နတၢ်ပာ်ထီၣ်ထီနသး တၢ်ဝဲဆၢန့ၣ်ဒီး အဝဲအံၤန့ၣ်န့ၣ် နကမုၢ်လၢ်တၢ်လၢယွၤ, နကမိၣ်ထီၣ်နခိၣ်ဆူယွၤအအိၣ်လီၤ. အဆၢဖိ 27, နကဘါထုကဖၣ်အီၤဒီးကဒူးကနၣ်နကလုၢ်, နကမၤဘူၣ်တၢ်ဘၣ်ဃးဒီးနဆိၣ်တၢ်လီၤ. နကဟ့ၣ်လီၤနကလုၢ်, ဒီးကအိၣ်ဂၢၢ်ဆိးကျၢၤလၢနဂီၢ်, ဒီးတၢ်ကကဲၤကပီၤဘၣ်နကျဲလီၤ. အခီပညီ နတၢ်အိၣ်မူန့ၣ် ကဘၣ်ဆိၣ်ဂ့ၤဆိၣ်ဝါ နကလုၢ်နကထါ နတၢ်စံးတၢ်ကတိၤယဲန့ၣ် ကအိၣ်ဒီးအခီပညီ ကအိၣ်ဒီးအထူးအစီအံၤန့ၣ်လီၤ. 29, တုၤပှၤဘၣ်တၢ်ဆီၣ်လီၤန့ၣ် နကစံး, တၢ်ပာ်ထီၣ်ထီအလီၢ်အိၣ်ဝဲလီၤ. အခီပညီန့ၣ် နမ့ၢ်အံးထွဲကွၢ်ထွဲက့ၤ မုၣ်ကမဲဖိၣ်ဃဲ ပှၤဖှီၣ်ဖိယာ်ဖိ ပှၤလၢတၢ်ဘူၣ်အံၣ်သး ပှၤလၢအသူအသးလၢထံန့ၣ်လီၤ. အခီပညီန့ၣ်န့ၣ် တုၤပှၤဘၣ်ဆီၣ်လီၤန့ၣ် နကစံး, နကပာ်ထီၣ်ထီအလီၢ်အိၣ်ဝဲလီၤ. အဝဲဒၣ်ကအုၣ်က့ၤခီၣ်က့ၤပှၤလၢအသးလီၤဘှါလီၤ. အဃိသတးန့ၣ်ဒီး နမ့ၢ်မၤစၢၤပှၤဖှီၣ်ဖိယာ်ဖိသ့ၣ်တဖၣ်ဒီး အဝဲကစၢ်ယွၤန့ၣ် ကမၤစၢၤဝဲဒၣ်ပှၤလၢအသူၣ်လီၤဘှံးအသးလီၤဘှါ, ပှၤလၢအသးလီၤဘှါလီၤ. ဒီးအဝဲကအုၣ်က့ၤခီၣ်က့ၤပှၤလၢအတၢ်ဒဲးဘးအိၣ်ဒၣ်လဲာ်, ဒီးကပူၤဖျဲးဝဲလၢနစုစီနခီၣ်စီအဃိန့ၣ်လီၤ. ကစၢ်ယွၤ clean hand န့ၣ်လီၤ. အခီပညီ နစုစီနခီၣ်စီစံးယၤန့ၣ် နတၢ်အိၣ်မူလၢအတမၤဘၣ်တၢ်ဒဲးဘးအဃိန့ၣ်ဒီး ကစၢ်ယွၤန့ၣ် ကအုၣ်က့ၤခီၣ်က့ၤ ပှၤလၢအတၢ်ဒဲးဘးအိၣ်တဖၣ်ဒၣ်လဲာ်အံၤန့ၣ်လီၤ. အခီပညီန့ၣ် နတၢ်အၢတၢ်သီ နတၢ်တလီတလီအိၣ်အဃိသတးန့ၣ်ဒီး ကစၢ်ယွၤကအုၣ်က့ၤခီၣ်က့ၤ ပှၤလၢအတၢ်ဒဲးဘးအိၣ်တဖၣ်ဒၣ်လဲာ် အုၣ်က့ၤခီၣ်က့ၤတသ့ဘၣ်. မ့ၢ်လၢနတၢ်ဒဲးဘး နတၢ်အၢတၢ်သီစ့ၢ် လုၢ်ဘၢတံၢ်ဃာ် ပှၤဘၣ်ကီဘၣ်ခဲသ့ၣ်တဖၣ်အဃိအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိစီဆှံယွၤပစၢ်ဧၢ, လၢတၢ်စံးဆၢက့ၤစီၤယိၤဘး, ဒီးတၢ်ဟ့ၣ်ကူၣ်စီၤယိၤဘးလၢကရ့လိာ်သးဒီးကစၢ်ယွၤအပူၤန့ၣ် မ့ၢ်တၢ်မ့ၢ်တၢ်တီလီၤ. ပတၢ်အိၣ်မူပူၤ ပလဲၤသဒၣ်ကစၢ်ယွၤ ပပာ်ထီၣ်ထီပသး, စီၤယိၤသးဒ်ဒီးတပာ်ထီၣ်ထီအသးဘၣ်, အိၣ်မူလၢတၢ်တီတၢ်လိၤဒီးပဝဲတနီၤဒ်ဒီး ပအိၣ်လၢတၢ်ပာ်ထီၣ်ထီပသး, ဒီးပဆိကမိၣ်လၢပကျဲန့ၣ်ဘၣ်ဝဲ, ဒီးပမၤကီမၤခဲမုၣ်ကမဲဖိဃဲဖိ ပဝဲယၤဖိပှၤလၢအသူၣ်လီၤဘှံးသးလီၤတီၤ ပထံပကီၢ်မုၢ်မဆါတနံၤ ဘၣ်လဲၤခီဖျိတၢ်ဒ်န့ၣ်အသိးလီၤ. ပှၤတနီၤပာ်ထီၣ်ထီသးလၢအတၢ်ကူၣ်သ့ အတၢ်ကရၢကရိ အတၢ်သိၣ်တၢ်သီ အတၢ်စုကဝဲၤအဃိသတးဒီး ကစၢ်ယွၤဧၢ, မၤစၢၤထံဖိကီၢ်ဖိသ့ၣ်တဖၣ်လၢအဘၣ်ကွၢ်ဆၢၣ်မဲာ်တၢ်အၢတၢ်သီ ကဒိးန့ၢ်ဘၣ်ဝဲ ပဒိၣ်ပပှၢ် စီၤလိၣ်စီၤပၤ လၢအိၣ်မူလၢတၢ်တီတၢ်လိၤသ့ၣ်ညါနၤ ပာ်ဒိၣ်နၤအပူၤကသ့ဒၣ်ဝဲ, ဒီးပကသ့ဟဲက့ၤဆူကစၢ်ယွၤအအိၣ်ကိးဒံကိးနီၢ်ဂၤဒဲး, ဒီးပသုတပာ်ထီၣ်ထီပသးတဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်